2020 အံၤ ယၤန့ၣ်လၢ အအိၣ်ဒံးတဒူၣ်န့ၣ်မး တၢ်ဂၤန့ၣ် အတမၤတၢ်ဖိမုၢ်ဒီးခဲလၢာ်ကျိလၢပှဲၤန့ၣ်လၢ ယပၢ်ပာ်တ့ၢ်န့ၢ်က့ၤယၤမး တဲဒၣ်လၢနဖုမၤသကိးတၢ်ဒီး KNU ဒီးကရၢမိၢ်ပှၢ်န့ၣ် တၢ်တပၢ်အံၤဒီးနပှၤဖိသၣ်ဖျၢၣ်န့ၣ် နထုးတၢ်သ့မး တဲယဘၣ်ဒီးယထုးတၢ်သ့ဒီး အဝဲသ့ၣ် ယဆိကမိၣ်တဘၣ်ဒီး လၢပယီၤကျိဘၣ်န့ၣ် အဝဲသ့ၣ် က့ၤဆှၢကဒါအံၤဒီး ယနၢ်ဟူမးဒီး တဲဝဲဒၣ် ပယီၤကျိဘၣ်န့ၣ် အဝဲတဲက့ၤဆှၢကဒါလၢပယီၤအိၣ် တယဲတဲအီၤယဲတဂၤဒီး ယအိၣ်ဖဲသုးရ့ၣ်ယဲ ယအိၣ် KNDO လီၤဒီး အိၣ်သုးက့လဲၣ်အီၤကဒီး အဝဲသ့ၣ်ဒီး 22 လီၤဒီး လၢ 22 ဒီး အိၣ် ပူၤတံၢ်ကွဲးတဂၤဒီး ဘၣ်လၢအဝဲသ့ၣ် အဝဲသ့ၣ်ထီၣ်ခိၣ်လီၤဒီးအခိၣ်ဒီး ဝဲဒ်သိးဒ်တဲဝဲဒၣ်ဖိသၣ်ဝဲ ယဝဲက့ၤတဲပျီလၢယကနဲၣ်တ့ၢ်ကစၢ်အီၤဒီး တဘူၣ်ဒီး ယဘၣ်သ့ပလဲၤဝဲဒၣ်ယဲန့ၣ် အဝဲကဲထီၣ်တၢ်ဖးဒိၣ်ယဲ ပှၤဆှၢန့ၢ်တၢ်ကလုၢ် တဲဒၣ်ဆိကမိၣ်တဘၣ်ဒီး နတံၤန့ၣ်ဒၣ်တဲတလိၣ်ဘၣ် အိၣ်ခိးကနၣ်ဘၣ်ယဲ ကိးဒၣ်န့ၣ် ပှၤမၤနၢၤဒၣ်ယဲလီၤ ပသ့ၣ်ညါလၢပမိၢ်ပၢ်တအိၣ်ဘၣ် မ့ၢ်လီၤလၢန့ၣ် ပှၤကမၤဒၢးဝဲဒၣ်ယဲ ပကစၢ်ကဘၣ်ဆူၣ်ဝဲ တဲန့ၣ် ပဆိကမိၣ်လၢ ပကစးမၤတၢ်ဆူမဲာ်ညါလၢ ကီၢ်သူလ့ၤအတၢ်လဲၤထီၣ်လဲၤထီ တၢ်ယအၢၣ်လီၤယသးတဲတဲယၤ ယကသံကီၢ်သူလ့ၤဂီၢ်လဲၣ် တၢ်ကဲထီၣ်တၢ်ပှၤတီအိၣ်သွံၣ်သ့ၣ်ညါတၢ်လဲၣ်ဒီး တၢ်လီၢ်တကဝီၤတၢ် အံၤ ကၢ်သိးအပာ်လီၤဝဲဒၣ်အခိၣ်အနၢ် ကၢ်သိး 21 အခိၣ်နၢ် 21 တကိးတပှၤလံဘၣ်ဒီး ပသ့ၣ်မ့ၢ်ခါတဖၣ်ဒီး တၢ်ဒုးတၢ်ယၤ ယကပျဲကၠီလၢယမဲာ်ညါနီၤလၢ်ဝဲလဲၣ် ဝဲဒီးယကွၢ်ဒီး တမ့ၢ်လၢယအိၣ်လီၤသး တမ့ၢ်တၢ်လီၢ်နံၤမ့ၢ်ဂၤဘၣ်အံၤ ပှၤလီၢ်လံၤန့ၣ် ဟဲက့ၤအိၣ်ဒီးအကလဲၤဘၣ်ဒီးန့ၣ် အကဒုးတၢ်က့ၤယၤတအိၣ်ဘၣ် တမ့ၢ်လၢ ယအိၣ်ဃံလီၤသးတၢ်ကဲဘၣ် တၢ်ဒုးကဲထီၣ်ဝဲဒၣ်လၢ က့ၤက့ၤမ့ၢ်ဝဲအိၣ်ကလဲၤခးဂၤအံၤ နကဲထီၣ်ကီၢ်လဲၤခး အတဘူၣ်တၢ်နီတမံၤမံၤဘၣ် အဟဲအကၠိဝဲဒၣ်တၢ်တမံၤယါ အိၣ်ဟးဟံးဝဲတၢ်ဖိတၢ်လံၤ အမၤနၢၤဝဲဒၣ်ယၤဒီး မၤအိၣ်ကတၢၢ်မ့ၢ်ဒီး အနီၢ်နီၢ်ယစံးယါ သုးကိးမူကၠီမ့ၢ်ဂၤလၢတသ့ၣ်ညါထွဲဝဲဒၣ်မး တၢ်ဂ့ၢ်တၢ်ကျိၤ အဝဲသ့ၣ်ထီၣ်ဖိလီၤကအိၣ်ခံဂၤသၢဂၤမ့ၢ်ဝဲတဲဘီန့ၣ် လၢအဝဲဒၣ် BGF အပူၤဝဲသ့ၣ်န့ၣ် အိၣ်တၢ်ဃီဂၤအံၤလီၤ အဝဲဒၣ်တမ့ၢ်ခဲလၢာ်ဘၣ်မ့ၢ်ဝဲတဲဒၣ် လၢကဲဒ်တဲလဲၤဘျီဝဲ တၢ်ဒိသူၣ်ဒိသးမ့ၢ်အိၣ်မး ကဲလၢခိၣ်နၢ်မး လၢပှၤတဖၣ်အံၤတဲဝဲဒၣ် မ့ၢ်စ့မၤတၢ်ဆူမဲာ်ညါဒီး ပပှၤကညီဖိတဘၣ်ဒိဆါ လၢအဝဲသ့ၣ်အပှၤဖိသၣ်ကါန့ၣ် တၢ်ကလုၢ်အိၣ်ဒံးတခါန့ၣ် တဲဝဲဒၣ် လၢတဲဝဲဒၣ်မး နာ်က့ တၢ်ကလုၢ်န့ၣ်ဖီၣ်ကးအိၣ်မး တဲဝဲဒၣ်လၢသုးမုၢ်ကၠီအခိၣ်သၣ်ခံမ့ၢ်လီၤပၢန့ၣ်န့ၣ် တၢ်သးဒိၣ်စိဘၣ်န့ၣ် ဘၣ်အထံၣ်နီၣ်ပာ်ဝဲတၢ်အိၣ်မံၤမံၤအဖိလံၤဘၣ်န့ၣ် တဲဝဲဒၣ် အမိၢ်ပၢ်အိၣ်ဂၤဒီးယကန့ၣ် လီၤတုၤလၢဖိခိးကွၢ်သ့ၣ် မ့ၢ်တုၤလၢကလဲာ် အံၤက့ၤကွၢ်ထံထံဘၣ်ဒီး မ့ၢ်လံကဲလီၤတၢ်လၢသုးအံၤတဘၣ်လၢ အဃိန့ၣ် အဝဲသ့ၣ်မ့ၢ်ဖျးပတၢ်ခွဲးတၢ်ယာ်ယါအံၤ ဆူမဲာ်ညါတဂၤတဂၤ ပမၤတၢ်သ့နီတမံၤမံၤတဘၣ် လီၤက့ၤလၢပဖိကၠိလံၤကၠိပှၤလၢကဖီၣ်လီၤက့ၤတၢ်ပၢၢ်ဆၢန့ၣ် တအိၣ်လၢၤဘၣ်. ယဲယဖိဒီး ယတဲဒီးအဝဲတဲပှၤကညီမးတဘၣ်ဘၣ် အိၣ်လၢယိၤကီၢ်န့ၣ် သမၤကဲလၢယိၤသ့ၣ်နီၣ်ယိၤသ့ၣ်နီၣ်ယိၤမုၢ်တၢ်ကနီၤ လၢဒၣ်လၢ အဝဲဒၣ်တံၤန့ၣ်ဒါလၢအဖိန့ၣ် ဖဲပစိၤလၢပဘၣ်ဂုာ်ကျဲးစၢးဘၣ်မး အန့ၣ်ဆူမဲာ်ညါန့ၣ် ဖိသၣ်လၢ ဒိၣ်ထီၣ်လၢခံပဟ့ၣ်လီၤအဝဲသ့ၣ်တၢ်ခွဲးတၢ်ယာ်န့ၣ် နာ်က့ပှၤတဖၣ်မ့ၢ်ဟဲနုာ်လီၤဖျဲးလၢတၢ်ပၢၢ်ဆၢဘျီန့ၣ်န့ၣ် ဒ်သိးအဝဲဒၣ်ပှၤအါဂၤတၢ်ထံၣ်န့ၣ် တၢ်ခါတၢ်ဂ့ၢ်တၢ်ကျိၤဘၣ်န့ၣ် အဝဲဒၣ် ပှၤတဲတဘျုးအံၤ ပှၤတဲသီၣ်တဘိန့ၣ် ကတဲပျးနၤခဲလၢာ်တၢ်ဆၢကတီၢ်န့ၣ် မၤန့ၢ်ခီမူဒီးဒိၣ်လၢအဝဲသ့ၣ်ဂ့ၢ်န့ၣ် ဖဲတၢ်က့ၤအိၣ်ဒီး ကၠီတၢ်ဒံးဘၣ်ခါအံၤန့ၣ် ပှၤဆဲးကျိးန့ၣ် အဝဲဒၣ်ယဘၣ်လဲၤမၤ အဝဲဒၣ်မၤစၢၤဝဲသ့ၣ်န့ၣ် အိၣ်ဝဲဒၣ်တၢ်ဖဲမ့ၢ်တၢ်မ့ၢ်နအိၣ်လၢပမူဆံၣ်ပူၤခီၣ်ထံးမး အဝဲသ့ၣ်ကိးယၤမး မ့ၢ်ယမၤမူတၢ်ဒီး ကဟ့ၣ်ယၤအဘူးလဲကဟ့ၣ်ယၤမူတၢ်ကၢ်နၤ မ့ၢ်တဘၣ်ကိၢ်ဘၣ်ဂီၤမူတၢ်ဘၣ် ခံသ့ၣ်သ့ၣ်အလီၤဒ်န့ၣ် အိၣ်ဝဲဒၣ်စၢ်လီၤမး ကမူးစ့သ့ၣ်ဖှဲး ဝဲယတလဲၤဘၣ် လၢခံလီၤတခါ အိၣ်ကၠီၤတဲာ်ဒီးဝဲဒ်န့ၣ် ယမၤစၢၤယၤန့ၣ် ယဆဲးကျိးန့ၢ်အကျိ ယဆှၢန့ၢ်ဂၤမူတၢ်မး အန့ၣ်ခါအံၤနီၤ ပမ့ၢ်ပာ်လီၤသးလၢပကမၤသကိးဒ်အန့ၣ်ဆိကမိၣ်ဘၣ်မး ပတမၤလၢအဝဲဒ်အလၢပအိၣ်သ့ဘၣ်မ့ၢ်ဧါ ပသးတအိၣ်ဘၣ်တဲတဲဘၣ်အဃိန့ၣ် ပဘၣ်တဟဲက့ၤထီၣ်လၢကီၢ်သူလ့ၤလၢတၢ်ထံၣ်ဃုထီ ခီဖျိလၢပတဲတီတီလၢပသးဘၣ်ဒိလၢခိၣ်နၢ်တၢ်ထံၣ်တလီၤပလိာ်ဘၣ်အဃိန့ၣ် ကဲတၢ်လၢဝဲတဘျီလံ ခါအံၤပဘၣ်ဆိကမိၣ်လၢပကစၢ်ဒီး ယပှၤဖိသၣ်လၢကဟဲက့ၤထီၣ်ကိးအံၤဒံးဘၣ်န့ၣ် ဟဲက့ၤထီၣ်တဘူၣ်လၢၤဂၤဒီး အိၣ်ထီၣ်ဒီးဝဲတၢ်လၢပဟဲက့ၤဝဲသ့သ့န့ၣ် ပှၤဂၤဘၣ်ဒီးအိၣ်ထီၣ်ဒီးဝဲန့ၣ် ပှၤဂၤတဲလီၤဆီလီၤလဲၣ် အနီၢ်ကီၢ်ပှၤဘၣ်သးဟဲက့ၤမၤသကိးဒီး အဒိၣ်ပှၤဘၣ်သးဟဲက့ၤဒီး ပှၤထံၣ်ဝဲလၢယၤမးယပၢ် ထံၣ်ယၤဘၣ်န့ၣ် ပှၤ ယဆိကမိၣ်ယၤန့ၣ် နတအိၣ်ဘၣ်လၢလီၤတံၢ်တၢ်ထံရူၢ်ကီၢ်သဲးဧါဒီး အဝဲဒၣ်အတၢ်လဲၤခီဖျိတအိၣ်နီၤ ခံမံၤတမံၤအီၤဒ်န့ၣ် ပကတဲမးလၢ သုးဂ့ၢ်ဝီဒီး တၢ်နၢ်ပၢၢ်တအိၣ် ကဲတၢ်မၤလိလၢအဝဲဒၣ်ဘၣ်ဃးလၢပၢပြးမ့ၢ်ဂ့ၤနီၤ ဘၣ်ဃးလၢ ပဟံးစုဖီၣ်တၢ်လၢခၢၣ်စးမး လၢတၢ်ထံၣ်လၢအသီဂ့ၤ လၢတၢ်မနုၤမတၤဂ့ၤ တအိၣ်ဝဲဒၣ် ပကယဲၢ်မ့ၢ်ပဟးကိး အဝဲဒၣ်ပှၤသးပှၢ်ထံၣ်န့ၣ်နီၤ တၢ်ဂ့ၢ်တၢ်ကျိၤလၢပလဲၤအိၣ်ဖှိၣ်န့ၣ် ယဒီးယလၢအအိၣ်ဘျီအါလၢမ့ၢ်န့ၣ် ယဟံးန့ၢ်တၢ်ကစီၣ် ယဟံးန့ၢ်တၢ်မနုၤမတၤခဲလၢာ်န့ၣ် ပယီၤအခိၣ်အနၢ်ဘၣ်သ့ၣ်ညါဝဲဒၣ်ဒီဒူၣ်ဒီထၢ အန့ၣ် ယမ့ၢ်တဟဲက့ၤလၢ PC ဘၣ်န့ၣ် ယဘၣ်ဖီၣ်ယပာ်လီၤန့ၣ် ဘၣ်ဃးလၢအဝဲဒၣ်ပှၤရဲၣ်ပှၤကျဲၤန့ၣ် ယပတီၢ်တဘၣ်ဃးဒီးအဝဲဒုးနီၣ်ယဲၢ်ဘၣ် အံၤဘူးတ့လ့တအိၣ်ဘၣ်ဒီး ခဲအံၤအဝဲသ့ၣ်က့ၤကိးယၤလဲၣ်ဒ် ယတမၤဘၣ် ယတက့ၤလီၤ ယကမၤတခါတခါလီၤမး ယကအိၣ်လၢ KNDO တကဲဒ်န့ၣ် ဝဲဒၣ်ကၠီဒါဒ်တဲ ယဟးပျီဝံၤပျီဝဲ အိၣ်ကစီၤဝဲဒ်မး ခဲအံၤတၢ်လီၤဘံကွဲးဒ်ကွၢ်ယၤတမုာ်လီၤ မ့ၢ်တၢ်တလိၣ်ပာ်ဖျါဘၣ်အါဘၣ် တဲယဲၢ်ဖိ ယကနၣ်ဝဲဒ်ကလုၢ်န့ၣ် ဆိကမိၣ်လၢခံတၢ်ခွဲးတၢ်ယာ်ကအိၣ်ခါ အဃိန့ၣ် တၢ်ဒိၣ်စိန့ၣ်န့ၣ် ဆိကမိၣ်ဆူမဲာ်ညါဒ် တဖျါမဲာ်တီၢ်ပူၤယလီၤဒီး အဝဲသ့ၣ် ဒ်သိးလၢကီၢ်ချၢကီၢ်ပူၤခဲလၢာ်န့ၣ်န့ၣ် ပှၤကွၢ်က့ၤဝဲအဝဲသ့ၣ်တၢ်အိၣ်သးလီၤမး ခဲအံၤန့ၣ် အဝဲသ့ၣ်ခီဖျိလၢအီဘၣ်ကိၣ်အီဘၣ်က့ၤဒီဒူၣ် ပှၤတဲနာ်က့တဆးလၢၤဘၣ်သ့ၣ် ပှၤမ့ၢ်ကမၤစၢၤ က့ၤတကီၢ်ချၢယါယါဘၣ်န့ၣ် လၢအဝဲသ့ၣ်အဂီၢ်န့ၣ် တဖျီလၢတၢ်နီတမံၤဘၣ်ဧါ. မ့မ့ၢ်လၢထံတမၢအပူၤလၢကဘၣ်မၤစၢၤဝဲဒၣ် တရူးဟ့ၣ်လီၤဝဲက့ၤ တၢ်ခဲန့ၣ် ပှၤစံးတဲအီၤလၢပျၢၤအိၣ်ခိၣ်နံၤဝံၤန့ၣ် တရူးဟ့ၣ်လီၤဝဲက့ၤလၢ ဟံၣ်ဃီကဘၣ်လီၤဘျၢအဂီၢ်လၢမနုၤမတၤ ယိၤကီၢ်န့ၣ်တလိၣ်ဘၣ်. ယိၤကီၢ်န့ၣ် အဝဲသ့ၣ်အဝဲဒၣ်ပှၤထံဖိကီၢ်ဖိန့ၣ် မၤစၢၤဝဲလၢာ်ဝဲလီၤ. တၢ်တခါန့ၣ်ဒ်န့ၣ် အဝဲသ့ၣ်ပှၤမၢကဟ့ၣ်လီၤက့ၤတဂၤလၢ မၤစၢၤဒူသဝီလၢကလီၤဘျၢအဂီၢ်မး အဝဲသ့ၣ်တတီထီၣ်တၢ်ကဲတဲက့ၤတဲလၢတ့တၢ်ဆိဘၣ်တဲဟံၣ်လံဘၣ်န့ၣ် တဂၤလၢဟံၣ်ဃီ တဂၤလၢမနုၤတဂၤလၢဒီး အဝဲဒၣ်တၢ်သံဘီကၠီၣ်ဘၣ်ဒိဆါဝဲန့ၣ် သံဘီကၠီၣ်ကစၢ်ကျၢၤနီတမံၤဝဲန့ၣ် အဃိန့ၣ် တၢ်ပာ်ဂ့ၤဝဲလၢအိၣ်ဒီဒူၣ် ယကစံးတဲနၤလၢပတဲသကိးတၢ်လၢအဝဲဒ်လီၤတံၢ်လီၤဆဲးမး အဝဲဒၣ် ယကွဲးနီၣ်ပှၤအိၣ်ခဲလၢာ်တဘျီမး တၢ်ယလဲၤအိၣ်ဖှိၣ် န့ၣ်ဝံၤဒီးပှဲၤဘျီဒီးန့ၣ်ပယီၤ အိးထီၣ်ကျၢၢ်လီၤန့ၣ်ဒီး ယကွဲးနီၣ်ပှၤဒဲးတဘျီမး